ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါယူၤအသီ 30 နီၤ လါလဲၤလံနီၤ, 2025 နံၣ်န့ၣ် ထံၣ်ဒီးယဝဲကညီတၢ်ကစီၣ်န့ၣ်လီၤနီၤ. တနံၤပျဲတၢ်ကစီၣ်အဃိ ဒီပုၢ်ဝဲၢ်သၢထံၣ်နီၤ. ကၠိၤဒိကီးတရံးကျဲကျိာ်နီၤ, စကစ မၤအါထီၣ်ဝဲဒၣ်အသုးဂံၢ်ဘါဒီး တၢ်ဒုးစဲးကဲထီၣ်ဝဲဒၣ်ကိးမုၢ်နံၤ တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ် ဘၣ်လၢ မိၢ်ယွၤနီၤ, အနောက်မြောက်တိုင်းစစ်ဌာနချုပ်နီၤ, မုၢ်နုာ်ကလံၤစိး သုးတြိၤဝဲၤလီၢ်ခိၣ်သ့ၣ်နီၤ, တၢ်ခးအီၤဒီး rocket drone နီၤ, rocket drone နီၤ, သံဘၣ်ဒိဘၣ်ထံးအိၣ်အါ တၢ်ကစီၣ်ပာ်ဖျါနီၤ. သၢဘိတဘိန့ၣ်နီၤ ဖၠူကီၢ်ဆၣ် ဝဲဒီသဝီက့စခါနီၤ, တၢ်ထီၣ်မၤန့ၢ်အီၤ ဒုၣ်ဒါန့ၣ်သံဝဲဒၣ် အဂၤ 10 နီၤ, န့ၢ်ဘၣ်ဒီးတၢ်စုကဝဲၤအိၣ်ဝဲဒၣ် တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ဖိတီသထ့လီၤနီၤ. ဝဲဒၣ်ကညီကီၢ်စဲၣ် ကၠိၤဒိဒီးကီးတရံးကျဲအကျိာ်မးနီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်မၤအါထီၣ်ဝဲအသုးဂံၢ်ဘါအိၣ်အါအဂီၢ်ဒီးနီၤ, တၢ်ဒုးစဲးထီၣ်ကဲထီၣ်ဝဲဒၣ်ကိးမုၢ်နံၤဒဲးဝဲအဂ့ၢ်န့ၣ် ဖဲလါယူၤ 28 သီန့ၣ်န့ၣ် ပဝဲဒၣ် KNLA သုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲ 28 သီမုၢ်ထူၣ်ထီၣ် 12 နၣ်ရံၣ်ဆၢကတီၢ်န့ၣ် ဖဲကၠိၤဒိကီးတရံးကျဲအကျိာ်နီၤ, ခံခီခံပၤတၢ်ဒုးကဲထီၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် မၤအါထီၣ်သုးဂံၢ်ဘါဖဲ ကိးဒဲး ခိၣ်နတဲာ်နီၤ, လၢကျဲအကျိာ်န့ၣ်နီၤ, လီၢ်ကဝီၤ တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် မၤအါထီၣ်ဝဲဒၣ်အသုးဂံၢ်ဘါနီၤ, သုးတၢ်ပီးတၢ်လီ, ဒီးပဝဲဒၣ်သုးလၢတၢ်ပၢဆှၢကရူၢ်ဒီးသုးပာ်န့ၣ် လဲၤခးအီၤလၢတၢ်ဒုးစဲးပြဲး ကန့ၣ်အသိးဒီးခးဝံၤဒီးပှၤဂုၤဝဲလီၢ်ခံကွ့ၢ်ကွ့ၢ်လီၤနီၤ. ကၠိၤဒိကီးတရံးကျဲအကျိာ်န့ၣ်ဒၣ် တၢ်ဒုးစဲးတၢ်ဝဲကိးမုၢ်နံၤဒဲးဒီး အိၣ်ပတုာ်ဝဲတအိၣ်နီတမံၤဘၣ်နီၤ. ခံခီခံပၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်လီၤနီၤ. မ့မ့ၢ်လၢဝဲတၢ်ပၢဆှၢကရူၢ်ကရၢတပၤတခီဒီး ပမၤလၢပတၢ်ဒုးန့ၣ် လၢကယီကယီနီၤ, ကဘှဲကဘှဲလၢ အဝဲဒၣ်မၤမၤလီၤမးနီၤ. ပမၤကဘှဲကဘှဲလၢ ပဒုးကိးမုၢ်နံၤမးနီၤ, ပကဆှၢအဝဲဒၣ်အကွဲးန့ၣ် တစဲးတစဲးယလီၤမးနီၤ. အဒိသုးဂ့ၢ်ခီၣ်ထံးတၢ်ကစီၣ်လၢတၢ်မဲာ်ညါသုးခိၣ်ဒိၣ်တဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. မ့မ့ၢ်လၢကၠိၤဒိဒုၣ်ဒါသုးမီၤစိရိၤအိၣ်ဆီလီၤအသး 545 ဒီး 546 သ့ၣ်တဖၣ်န့ၣ် ဖဲ ငါးတိုင် ကိုးတိုင် လီၢ်ကဝီၤသ့ၣ်တဖၣ်ဒီး နီၢ်ဆၣ်ကိနီၤ, တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ခးကၠိဃီဝဲကျိဖးဒိၣ်ကိးမုၢ်နံၤဒဲးနီၤ, အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်အိၣ်သးလၢသုးက့ဃုနီၤ, တၢ်ဒုးဖဲန့ၣ် တၢ်ဒုးဆူၣ်မးနီၤ, ဘၣ်ဒၣ်လဲာ်ဒီး ဒုၣ်ဒါသုးမီၤစိရိၤန့ၣ် သုးကျိၤန့ၣ် ဟဲထီၣ်မး မၤတဲအိၣ်တဖၣ်သ့ၣ်တဖၣ်န့ၣ် ဟဲထီၣ်ကဒီးလံနီၤ, လၢဟဲထီၣ်ဝဲဒီးပှၤတခးအီၤဂုၤလီၢ်ခံကျါန့ၣ် က့ၤအိၣ်ဝဲဖဲန့ၣ်ဒဲး 546 549 န့ၣ်နီၤ, 545 546 အသုးက့ အသုးရ့ၣ်ကိးပူၤန့ၣ် တဘျီန့ၣ် အသုးဂံၢ်ဘါဟဲထီၣ်အါထီၣ်ဒီးကဟဲထီၣ်ကဒီးယဲန့ၣ်နီၤ. ဒီးကစဲးတဲဒီးခံဘိတဘိန့ၣ် ဘၣ်ဃးလၢ တၢ်လဲၤခးဝဲဒၣ်သုးမီၤစိရိၤအသုးတဝီတခိၣ်သ့ၣ်လၢမုၢ်နုာ်ကလံၤစိးတပၤနီၤ. တဲဝဲစကဲကီၢ်ခီနီၤ ဖဲမိၢ်ယွၤကီၢ် မိၢ်ယွၤအဝ့ၢ်နီၤ, ဒုၣ်ဒါသုးမီၤစိရိၤမ့ၢ်လၢ အနောက်မြောက်တိုင်းစစ်ဌာနချုပ် နီၤ, လၢကလံၤထံး မုၢ်နုာ်ကလံၤစိးနီၤ, အသုးတဝီလၢခိၣ်သ့ၣ်န့ၣ် တၢ်လဲၤခးဒီး rocket drone နီၤ, တၢ်ဟးတမ့ၢ် 107 မးလၢ တၢ် rocket န့ၣ် rocket မးနီၤ, rocket န့ၣ်ယူၤကံမးနီၤ, လဲၤတၢ်ကံ တၢ်လဲၤခးမ့ၢ်န့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢတၢ်သံဝဲဒၣ်အသုးခိၣ်န့ၣ်သၢဂၤ, အဒီးပှၤသုးဖိခဲလၢာ် 22 ဂၤနီၤ, ဘၣ်ဟးဝဲဒၣ်သိကိၤဒီးတဖျၢၣ်, ဒီးအဝဲဒၣ်အရူနီၤ, ဒီးတၢ်ဖိတၢ်လံၤကိၤဒီး တၢ်သ့ၣ်တဖၣ်န့ၣ် ဒီးကျိဖးဒိၣ်လီၤတဲာ်ဘၣ်ပိၢ်ဖးအူထီၣ်ဝဲဒၣ် ခဲလၢာ်န့ၣ်လီၤနီၤ. ပှၤလဲၤအီၤဒၣ်မ့ၢ်ဝဲဒၣ်လၢ Chindwin Rocket Brother နီၤ, CRB အဝဲဒၣ် သုးပာ်ဖှိၣ်သ့ၣ်တဖၣ်န့ၣ် လဲၤခးဝဲဒၣ်န့ၣ်လီၤနီၤ. လဲၤခးဝဲဒၣ်လၢလါယူၤ 27 သီ မုၢ်ဟါလီၤ 5 နၣ်ရံၣ် မံးနံး 30 ဆၢကတီၢ်နီၤ, ဖဲအသုးတဝီလၢခိၣ်သ့ၣ်န့ၣ် တၢ်လဲၤခးဝဲန့ၣ်နီၤ, ခးဒီး rocket drone န့ၣ် အဖျၢၣ် 10, တၢ်အဖျၢၣ် 10 န့ၣ် လီၤတဲာ်ဝဲလၢအရူဖးဒိၣ်, အသုးတဝီအရူဖးဒိၣ်ပူၤန့ၣ် လီၤတဲာ်ဖဲန့ၣ်အဃိန့ၣ် ဘၣ်ဝဲဒၣ်ခိၣ်ဒိၣ်ခံဂၤနီၤ, သုးခိၣ်ဒိၣ်ခံဂၤ, ဒီးသုးခိၣ်ဒိၣ်အမါန့ၣ်လွံၢ်ဂၤ, ဒီးအပှၤသုးဖိ 12 ဂၤ, သံဂၤမ့ၢ်တဘျီဃီန့ၣ်လီၤနီၤ. ဒီးအသုးခိၣ်လွံၢ်ဂၤန့ၣ် ဘၣ်ဒိဝဲဒၣ်နီၤ, ဒီးပှၤသုးဖိ 15 ဂၤဘၣ်ဒိက့ၤနီၤ, ဒီးသုးခိၣ်အဖိခံဂၤနီၤ, တၢ်ဘၣ်ဒိအဃိန့ၣ် လၢဂီၤခီ မုၢ်ဟါလီၤ 6 နၣ်ရံၣ်ဆၢကတီၢ်န့ၣ် ဆှၢဝဲလၢ တၢ်ဆါဟံၣ်လၢအဝဲဒၣ် သုးတၢ်ဆါဟံၣ်ကိးပူၤန့ၣ်လီၤနီၤ. ဒီးလၢလါယူၤ 28 သီန့ၣ်ဒီး ပှၤလၢအဘၣ်ဒိဘၣ်ထံးနးသ့ၣ်တဖၣ်န့ၣ် ထးသံဒၣ်ဝဲဒၣ်အသုးခိၣ်တဂၤနီၤ, ဒီးအဝဲဒၣ်သုးခိၣ်အဖိတဂၤနီၤ, ဒီးပှၤသုးဖိခံဂၤ အဝဲထးသံဒီးန့ၣ်လီၤနီၤ. ခဲလၢာ်န့ၣ်သံဝဲန့ၣ် ပာ်ဖျါ 22 ဂၤမးနီၤ. ဒီးဘၣ်ဒိဘၣ်ထံးဒီဒူၣ် အခါတၢ်တၢ်လဲၤမၤတၢ်ဝဲတဘျီအံၤန့ၣ် တၢ်အောင်မြင်မှုအါမးလဲၤမၤလၢပူၤတ့ၢ်နီၤ. တမ့ၢ်ခါဝဲလၢ 107 မးလီၤနီၤ, ခါဝဲလၢ ရှော့တိုက် rocket drone နီၤ. တၢ် rocket န့ၣ် အဝဲဖျၢၣ်ထီထီၣ်ကဲမးနီၤ. ပဖးညါယကစၢ်ထံၣ်ထီၣ်ဝဲလီၤနီၤ. အဝဲဒၣ် ချင်းတွင်း PDF မးတဲနီၤ. တၢ် ချင်းတွင်း PDF ကမ့ၢ်လၢအဝဲဒၣ်ဆီကီၢ်စဲၣ်ပာ်လဲၣ် မ့ၢ်တမ့ၢ်ဘၣ်နီၤ. မ့ၢ်ဝဲဒၣ်လၢပာ်လဲၣ်နီၤ. မ့ၢ်ဆီကီၢ်စဲၣ်ပာ်န့ၣ် ကဘၣ်မ့ၢ်လၢ စကဲမးနီၤ. ကန့ၣ်အသိးန့ၣ် အဝဲဒၣ်ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်ဖဲ တၢ်လီၢ်တတီၤအံၤနီၤ, တၢ်လဲၤခးန့ၣ် ဘၣ်ဝဲဒၣ်တဲ သိကိးဒီးနီၤ, သိကိးဒီးန့ၣ် ဟးဂီၤဝဲဒီး တၢ်စခါ အဝဲဒၣ် အရူဝဲၤလီၢ်ခိၣ်သ့ၣ်ဖးဒိၣ်န့ၣ် ဘၣ်န့ၣ်အူထီၣ်ဝဲဒၣ်နီၤ, ဘၣ်ဟးဂီၤဝဲဒၣ်ဒီး ကါနီၤ, ကါခံခိၣ်အူအီၣ်ဝဲဒၣ်န့ၣ်လီၤနီၤ. ဒီးတၢ်သံတၢ်ဆါစရီဂီၢ်န့ၣ် မ့ၢ်တၢ်အိၣ်အါထီၣ်ဒ်န့ၣ် တသ့ၣ်ညါဒံးဘၣ်နီၤ. မ့ၢ်လီၤလီၤဆဲးသ့ၣ်ညါဝဲဒၣ်တၢ်သံဂၤပှဲၤန့ၣ်နီၤ. ပှၤဝဲဒၣ်မၤသကိးတၢ်ဖဲန့ၣ်ခီန့ၣ် မ့ၢ်လၢ The Chindwin Rocket Brother နီၤ, CRB နီၤ. ပာ်ဖှိၣ်မၤသကိးဝဲဒၣ်ဒီး ကိးဝဲဒၣ်ဆိမဲာ်မဲာ်နီၤ, ဆိမဲာ်မဲာ်လၢကနံၤအသုးပာ်ဖှိၣ်နီၤ, ဒီးအဝဲဒၣ် Chindwin Brother သုးကရၢတဘိန့ၣ် ကိးဝဲလၢ Heroes, အဝဲဒၣ် Chindwin အဝဲဒၣ်အသုးကရၢနီၤ, ပာ်ဖှိၣ်မၤသကိးသုးသၢဖုန့ၣ်လီၤနီၤ. မ့ၢ်တၢ်ဒုးကစီၣ်လၢ အမံၤဒိၣ်တခါယဘၣ်နီၤ, လဲၤခးဝဲဒၣ်သုးတြိၤဝဲၤလီၢ်ခိၣ်သ့ၣ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံအိၣ်နီၤ, ခးဝဲလၢ rocket ဖးဒိၣ်နီၤ, ဝဲဒၣ်နာ်က့လၢ ကညီကီၢ်စဲၣ် တလၢကီၢ်စဲၣ်နီၤ လၢမီၣ်လမံၤအဝဲဒၣ် အရှေ့တောင်တိုင်း စစ်ဌာနချုပ်န့ၣ် ပဘၣ်လဲၤခးကၠိဝဲဒ်န့ၣ်ကလီၤဘၣ်နီၤ, မ့ၢ်လဲၤလၢအပူၤဒီးတုၤမ့ၢ် drone ဒီး drone ဝဲလူၤတန့ၢ်ဘၣ်န့ၣ်, မ့ၢ်ခးလၢကျိဖးဒိၣ်ကန့ၣ်ဒီးအဝဲ အဖီၣ်လီၤတဲာ်န့ၢ်နီတဖျၢၣ်ဘၣ်နီၤ. ဘျီယကစးတဲဒီး ဖၠူကီၢ်ဆၣ်နီၤ, ဖၠူကီၢ်ဆၣ်န့ၣ် ကဘၣ်လၢသုးက့ခံလီၢ်ကဝီၤဝဲဒၣ်နီၤ, ဒီးပကိးကီၢ်ခီဖဲဖၠူကီၢ်ဆၣ်နီၤ အိၣ်ဖၠၣ်ကျဲ ဝဲဒီသဝီ ဒုၣ်ဒါသုးမီၤစိရိၤ ကင်းစခန်း တၢ်လီၢ်တတီၤန့ၣ် တၢ်လဲၤနုာ်ခးဒီး ဒုၣ်ဒါသုးမီၤစိရိၤသံဝဲအဂၤ 10 နီၤ, ဒီးတၢ်ဒုးကဲထီၣ်ဝဲအဆၢကတီၢ်န့ၣ် ကမျၢၢ်တၢ်ဒီသဒၢသုးသ့ၣ်တဖၣ် သံဝဲအဂၤ 10 အိၣ်ဝဲဒၣ်ဒီး ကမျၢၢ်တၢ်ဒီသဒၢသုးမုၢ်ဒိၣ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါလါယူၤ 29 သီ ဂီၤခီ 2 နၣ်ရံၣ် မံးနံး 30 ဆၢကတီၢ်နီၤ ဖဲဝဲဒီသဝီ ဒုၣ်ဒါသုးမီၤစိရိၤအကင်းစခန်း တၢ်လီၢ်တတီၤန့ၣ် တၢ်လဲၤနုာ်လီၤခးဖဲဂီၤခီ 7 နၣ်ရံၣ် မံးနံး 30 ဆၢကတီၢ် အတၢ်လဲၤခး 2 နၣ်ရံၣ်နီၤ လၢဂီၤခီ 7 နၣ်ရံၣ် မံးနံး 30 ဆၢကတီၢ်န့ၣ် သ့န့ၢ်ဝဲဒၣ်ခဲလၢာ်န့ၣ်လီၤနီၤ. ဒီးစခန်းသ့ၣ်တဖၣ်တဘျုးအူဝဲကျါဃံကျါန့ၣ်ဒီး ထံၣ်ဘၣ်ဝဲဒုၣ်ဒါသုးမီၤစိရိၤအသံကၠိၣ်န့ၣ် ဝဲဒၣ် ယဲၢ်ဂၤနီၤ. တၢ်မ့ၢ်အတၢ်သံန့ၣ် တၢ်သံဝဲဒၣ်အဂၤ 10 န့ၣ် ထံၣ်ဝဲကၠိၣ်ယဲၢ်ဂၤလီၤနီၤ. ဒုၣ်ဒါသုးမီၤစိရိၤအသုးကလၢၤစခန်း ဂိတ် တဖျၢၣ်န့ၣ်နီၤ မ့ၢ်ဝဲဒၣ်လၢ မၤအၢမၤနးဝဲဒၣ်ကမျၢၢ်ထံဖိကီၢ်ဖိနီၤ ဒုက္ခပေးနီၤ ဟ့ၣ်နးမၤဘၣ်နးဝဲဒၣ်ကမျၢၢ်ထံဖိကီၢ်ဖိကၠိန့ၣ် စခန်းဖျၢၣ်န့ၣ် တၢ်လဲၤထီၣ်ရှဲလဲၣ်မၤဘျီကွံာ်လီၤနီၤ. ဒီးတၢ်ရှဲလဲၣ်မၤဘျီဝံၤအလီၢ်ခံန့ၣ် ပဝဲဒၣ် တၢ်ပၢဆှၢကရူၢ်ဒီးပှၤဂုၤအလီၢ်ခံဂ့ၤဘၣ် တၢ်ဘၣ်ဒိဘၣ်ထံးအိၣ်နီတဂၤဘၣ်န့ၣ်လီၤနီၤ. ဖၠူကီၢ်ဆၣ်ဝဲဒီဒုၣ်ဒါသုးမီၤစိရိၤအသုးကလၢၤအံၤန့ၣ် တၢ်သ့န့ၢ်ဝံၤတဘျီန့ၣ် ကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်နီၤ ဒီးအဝဲဒၣ်ခးကၠိဝဲကျိဖးဒိၣ်အိၣ်ဝဲဒၣ်န့ၣ်လီၤနီၤ. ကန့ၣ်အသိးန့ၣ် ကဘီယူၤဟဲခးလီၤတၢ်အဃိန့ၣ် ဖဲဝဲ ဝဲယံသဝီဒီးဝဲဒီသဝီ သဝီခံဖျၢၣ်န့ၣ် ကမျၢၢ်ထံဖိကီၢ်ဖိ ဘၣ်ဝဲဒၣ်ဒီး ကဘီယူၤမ့ၣ်ပိၢ်ကျိဖးဒိၣ်န့ၣ် သံဝဲဒၣ်လွံၢ်ဂၤနီၤ. ဒီးဘၣ်ဒိဘၣ်ထံးအိၣ်ဝဲဒၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအစခန်းန့ၣ် မ့ၢ်ဝဲဒၣ်လၢ ဒုးယၤရဲၣ်ကျဲၤ 24 လၢအဝဲဒၣ် NUG တပၤမးနီၤ. မ့ၢ်ဝဲလၢ ဧရာဝတီသုးကျိၤဒၣ် ဒီးဟ့သရၣ်နီၣ်ဂံၢ်ခံအသုးရ့ၣ် ဖၠူကီၢ်ဆၣ် ပကဖ ဒီးဒၣ် ဝ့ၢ်တကူၣ် ပကဖ ပာ်ဖှိၣ်မၤသကိးဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. သုးကီၢ်န့ၣ် အိၣ်ဝဲလွံၢ်ဖုနီၤ ကိးဝဲလၢ ဗျူဟာ 24 န့ၣ် ဒုးယၤရဲၣ်ကျဲၤ 24 လၢအဝဲဒၣ် NUG ပဒိၣ်အသုး တဘျီန့ၣ် ဧရာဝတီသုးကျိၤဒၣ် ဧရာဝတီသုးကျိၤဒီး အိၣ်လၢဧရာဝတီကျိဖးသုးကျိၤယဲနီၤ. ဟီသတးမး ဟ့သရၣ်ဒီးဟီသတးမး ဟီသတးနီၣ်ဂံၢ်ခံအသုးရ့ၣ်နီၤ ဒီးဖၠူ ပကဖ ဒီးဝ့ၢ်တကူၣ် ပကဖ မးနီၤ ရန်ကုန်တိုင်း ပကဖ ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. ဒီးတနံၤညါတၢ်ကစီၣ်ခဲလၢာ်ပှဲၤလီၤနီၤ. စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.